ကဲ တမူတကိး ဟါလၢအဂ့ၤ ဟါလၢအဂ့ၤ ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး, တမူတကိးသ့ၣ်တဟါညါ ယအိၣ်ဒီးတၢ်ကစီၣ်တခါအံၤနီၤ, တၢ်ကစီၣ်တခါအံၤ ယကတဲဘၣ်ဃးလၢ World Cup နီၤ ฟุตบอลโลก 2026 တမူတကိးသ့ၣ်, ပှၤ ခဲခဲအံၤန့ၣ် ထံကီၢ်လၢအိၣ်ဒၣ်လၢအါစံယၣ် အပူၤသ့ၣ်တဖၣ်န့ၣ်ဒီး ပှ့ၤဝဲဒၣ် ลิขสิทธิ์ လၢာ်လံ, အိၣ်တီက့ၤကီၢ်ကၠီၣ်တဲၣ်တဘ့ၣ်လီၤ. နီၤ တပှ့ၤနီတဘျီလၢၤဘၣ်, နီၤ လံလါလဲၤလိၤလီၤ. လၢအပူၤကွံာ်န့ၣ်ဒီး ယိၤပဒိၣ်န့ၣ် ဟဲထီၣ်ပာ်ဖျါထီၣ်ဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ လၢအသုကပှ့ၤဝဲဒၣ် World Cup န့ၣ်ဒီး တဲဝဲဒၣ်အတၢ်တကးအံၤဘၣ်, ခီဖျိလၢအတၢ်ပှ့ၤဒိၣ်တလၢ, နီၤ အတၢ်ပှ့ၤဒိၣ်တလၢအဃိသတးဒီးန့ၣ်ဒီး မ့ၢ်အကမၤဝဲဒၣ် အတမၤဝဲဒၣ်လၢၤဘၣ်န့ၣ်ဒီး ယတထံၣ်လၢပဒိၣ် ကီၢ်ကၠီၣ်တဲၣ်ပဒိၣ်ဟဲထီၣ်ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤတခါအံၤနီတဘျီလၢၤဘၣ်. နီၤ မ့မ့ၢ်လၢယိၤပှၤထံဖိကီၢ်ဖိဒီး ပှၤသူၣ်ဘၣ်ဒိသးဘၣ်ဒိဒိၣ်မး ခီဖျိလၢပဒိၣ်အတၢ်ဟဲထီၣ်တဲတၢ်တခါအံၤန့ၣ်ဒီး တအိၣ်ခ့ဒိၣ်ဒိၣ်ဘၣ်. နီၤ နီၢ်ကီၢ်န့ၣ်ဒီးတၢ်လွံၢ်နံၣ်တဘျီလီၤဒီး နီၤ လွံၢ်နံၣ်တဘျီဒီး ကြၢးလၢနကမၤမုာ်ဝဲန့ၣ် ပှၤထံဖိကီၢ်ဖိအသူၣ်အသးက့ၢ်. မ့မ့ၢ်လၢပဒိၣ်မ့ၢ်ပှ့ၤဝဲဒီး ပကတဲလဲၣ် ပကကွၢ်ဘၣ်လၢအ free free ဒီးကအါတစဲးဖိ, မ့မ့ၢ်လၢ company လၢတမ့ၢ်လၢအဟဲလၢပဒိၣ်တကပၤဘၣ်ဒီး အသုမ့ၢ်လဲၤပှ့ၤဝဲဒၣ်ဒီး ပကဘၣ်လီၤလၢ dollar မး မ့ၢ်တလါပှဲၤပီၢ်လဲၣ်ဒီး ကွၢ်လၢအသုကကိးထီၣ်ဝဲဒၣ်အပှ့ၤန့ၣ်. ဖဲမုၢ်ဂီၤန့ၣ် တၢ်ကစီၣ်ဟးထီၣ်ဝဲဒၣ်တခါလၢအဘၣ်ဃးဒီးလၢ တဲဝဲဒၣ် company အိၣ်တဖျၢၣ်လၢကီၢ်ကၠီၣ်တဲၣ်ပူၤန့ၣ် ခဲခဲန့ၣ် အသုန့ၣ်လဲၤပှ့ၤဝဲဒၣ် ลิขสิทธิ์ ဘၣ်ဃးလၢ ฟุตบอลโลก န့ၣ် ပှ့ၤဝဲဒၣ်ဝံၤလံ. company တဖျၢၣ်န့ၣ် အမံၤလၢ Jasmine International จำกัด နီၤ, ပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်န့ၣ် လၢအကွၢ်တၢ်ကစီၣ်န့ၣ်ဒီး ပှၤသူၣ်ခုသးခုဒိၣ်မး, နီၤ ဖဲလၢတၢ်ကစီၣ်တခါန့ၣ် ဖျါထီၣ်ဝဲဒၣ်ဝံၤအလီၢ်ခံန့ၣ်, နီၤ ဘၣ်ဆၣ်သနာ်က့ တၢ်ကစီၣ်န့ၣ် ဟးထီၣ်ဝဲဒၣ်တကၠိဖိလီၤ. နီၤ company လၢအမ့ၢ်ဝဲဒၣ် Jasmine International จำกัด န့ၣ်ဒီး ဟဲထီၣ်ကရၢလီၤဝဲဒၣ်တၢ်ကစီၣ်ထံဃီဃီလီၤ. နီၤ တဲဝဲဒၣ်လၢခဲခဲအံၤန့ၣ် ပ company န့ၣ် တပှ့ၤဘၣ်ဒံး ลิขสิทธิ์ တဘၣ် လၢဘၣ်ဃးလၢ ฟุตบอลโลก န့ၣ် ကမၣ်လၢကၠီ ဒီး company တဖျၢၣ်န့ၣ် တဲကဒီးဝဲဒၣ်လၢခဲခဲအံၤန့ၣ် ပအိၣ်လၢတၢ်ကတိၤတၢၣ်ပီၣ်တၢၣ်ပီ, နီၤ တၢ်ကတိၤသကိးတၢ်, နီၤ လၢကဃ့လီၤဝဲဒၣ် ค่าลิขสิทธิ์ မး, ခီဖျိလၢ ค่าลิขสิทธิ์ လၢတဘျီညါအံၤန့ၣ်ဒီး FIFA န့ၣ်ဒီး ဃ့ဝဲဒၣ် ကီၢ်ကၠီၣ်တဲၣ်န့ၣ် အကကွဲၢ်လၢအကထိညါ, 1300 တုၤလၢ 1600 ညါ လၢအကကွဲၢ်န့ၣ်, တၢ်အဃိသတးဒီးန့ၣ်ဒီး company တဖျၢၣ်တဲဝဲဒၣ် ပကဘၣ်လဲၤဃ့လီၤဘၣ်စၢၤအပှ့ၤနီတစဲး, နီၤ အပှ့ၤမ့ၢ်လီၤဒီး ကအိၣ်ခ့ဒိၣ်ဝဲတစဲးဖိ ဒီးနၢ်ပၢၢ်သ့နီၤ, တၢ်တမ့ၢ်တဘၣ်ခံဘၣ်ဖိယဲနီၤ, နလဲၤဃ့လီၤပှ့ၤမ့ၢ်န့ၢ်ဒုးဂ့ၤလီၤ, နီၤ ဒီးပဆၢမုၢ်လၢ်လၢတၢ်ဂ့ၢ်တၢ်ကျိၤတခါအံၤဒီး ကလဲၤသးဂ့ၤဂ့ၤဘၣ်ဘၣ်, နီၤ ယၤနာ်က့ ယအိၣ်ခိးကွၢ်လဲၤလိယလီၤ, တၢ် ฟุตบอลโลก ကစးထီၣ်အသးလီၤဒီး, နီၤ တအါလၢ်လီၤ တအါသီလီၤဘၣ် ကစးထီၣ်အသးလီၤ, တၢ်အဃိသတးဒီးန့ၣ်ဒီး ယၤန့ၣ်ဒုး ယအိၣ်ခိးလဲၤလိလံ, ဒီးယဆိကမိၣ်တမ့ၢ်ထဲယၤတဂၤဘၣ်, ပှၤလၢအိၣ်လၢကီၢ်ကၠီၣ်တဲၣ်အပူၤသ့ၣ်တဖၣ်န့ၣ်ဒုး ကိးဒံကိးဂၤဒဲးဒုး ဘၣ်သးကွၢ်ဝဲဒၣ် World Cup နီၤ လွံၢ်နံၣ်တဘျီ, အဝဲန့ၣ်ဒုး ဝၤဖးန့ၢ်နၤတမူတကိးသ့ၣ်, ဒီး company တဖျၢၣ်န့ၣ် ပှ့ၤဝဲမ့ၢ်န့ၢ်ဒီး အမ့ၢ်မၢပလီၢ် တလါဂီၢ်တလါဂီၢ်ဒုးပလီၢ်ကဲ, နီၤ တလါပှဲၤပီၢ်လဲၣ်ဒုးတဲ, နီၤ ကမၤကွၢ်တထံၣ်, OK အဝဲန့ၣ်မ့ၢ်တၢ်ကစီၣ် update ဖုၣ်ကိာ်လၢ မုၢ်တဟါညါအံၤ, တၢ်ဘျုး.